One, two, three. အိၣ်ဖျါလၢထူၣ်စုညါလီၤ. ကဲ, ဖုကစၢၢ်ဟဲဒီးလံနီၤ, နီၤတဟါညါအံၤ ဖုကစၢၢ်ဟဲဒီးလံနီၤ. လၢတၢ်ကၢၣ်တၢ်ကျူဖီခိၣ်န့ၣ် တဟါညါအံၤ ဖုကစၢၢ်ကဟဲဟ့ၣ်ဂံၢ်ဟ့ၣ်ဘါသုတစဲး. အဃိန့ၣ် ပှၤတနီၤနီၤန့ၣ် သူၣ်ကဆံးသးကဟးဂီၤအိၣ်မး လၢတၢ်ဆီၣ်တံၢ်မၤနၢၤအဖီခိၣ်န့ၣ်. အဃိန့ၣ် ဖုကစၢၢ်ကဟဲဟ့ၣ်ဂံၢ်ဟ့ၣ်ဘါက့ၤသု ဒီး တချုးလၢ ပလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤဒံးဘၣ်န့ၣ် တၢ်အိၣ်ဆၢဂ့ၤဆၢဝါသုလီၤ. တၢ်အိၣ်ဆၢဂ့ၤဆၢဝါဘၣ်ယပှၤကလုာ် ကီၢ်ပူၤကီၢ်ချၢ ထံဆၢကီၢ်ဆၢ လၢတၢ်လီၢ်ကိးတီၤဒဲးနီၤ. ဖုကစၢၢ်သးအိၣ်ဆၢဂ့ၤဆၢဝါဘၣ်သု မ်သုကမၤန့ၢ်အီၣ်ကဲ အီၣ်ကုာ်အီၣ်ပှဲၤ ပူၤဒုၣ်ပူၤဒါ အိၣ်ဒီးတၢ်အဲၣ်တၢ်ကွံ အိၣ်ဒီးတၢ်ဆိကမိၣ်လၢအထီလၢအယံၤ ကိးဂၤဒဲးန့ၣ် မ့ၢ်ဖုကစၢၢ်တၢ်ဆၢဂ့ၤဘၣ်သုလီၤ. မ်ယွၤယကစၢ် တၢ်ဆိၣ်ဂ့ၤကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ပှၤလၢနုာ်လီၤဒိကနၣ်တၢ်သ့ၣ်တဖၣ်နီၤ တၢ်ဘျုးလီၤ. အဃိန့ၣ် တချုးလၢပလဲၤလၢတၢ်ဂ့ၢ်တၢ်ကျိၤ တၢ်ဒုးသ့ၣ်ညါလိာ်သး တၢ်မၤသ့ၣ်နီၣ်ထီၣ်လီၤက့ၤသး ဒံးဘၣ်န့ၣ် ပကနၣ်သကိးဝဲတၢ်သးဝံၣ်တယုၢ်နီၤ. ကနၣ်သကိးလိာ်ကွဲတၢ်သးဝံၣ်ဖိတယုၢ်လၢ ယသုးခိၣ်တဂၤတဲဝဲဒၣ်န့ၣ် အသးဝံၣ်ဝဲဒၣ်န့ၣ် နၢ်မုာ်မးနီၤ. အဃိန့ၣ် အဲၣ်ဒိးဒုးကနၣ်သုဒီး phone ဖျၢၣ်ဒီးအဝဲလဲၤ အဝဲကဒုးသးကကအံၤ မ့ၢ်အ သးတဂ့ၤဒၣ်လဲာ်တၢ်ကအံၤ. Okay, okay. ကဲ ပကနၣ်သကိးလိာ်ကွဲလီၤနီၤ. နစံးတိၢ်တၢ်လၢကညီအကျိာ်, ဘၣ်ဆၣ်မၤဒုၣ်ဒါတၢ်ဖံးတၢ်မၤ, နမ့ၢ်ညီဖိကစီဒီ, နမ့ၢ်ညီဖိကစီဒီဧါ, နတၢ်ခိၣ်နစံးနအဲၣ်ကညီ, ဆၢထၢၣ်လၢနပှၤကလုာ်အဂီၢ်, ဘၣ်ဆၣ်မၤဘၣ်ထွဲသးဒီးဒုၣ်ဒါ, နမ့ၢ်ကညီဖိစ့ဧါ. ကညီ ကညီ ကညီ, ဘၣ်တဲတီတီ အိၣ်မူတီတီ, ကညီ ကညီကီၢ်တဂၤ, ကဘၣ်မၤကညီအတၢ်မၤ, တနံၤအံၤပပှၤနၢ်ပှၤသ့ၣ်ညါနၤ, ခီဖျိလၢနတၢ်ဖံးတၢ်မၤ, နမ့ၢ်စံးလၢနမ့ၢ်ကညီ, မၤတၢ်လၢကညီဖိအဂီၢ်. နဟဲလီၤစဲးလီၤသွဲၣ်လၢကညီ, နအိၣ်ဖျဲၣ်ထီၣ်လၢကညီအကီၢ်, ဘၣ်ဆၣ်နသးတလီၤဂာ်ကညီ, ဆိကမိၣ်ဆိကမိၣ်သးဟးဂီၤ, နတဲလီၤသးလၢနအဲၣ်ကညီ, ဘၣ်ဆၣ်မၤတၢ်လၢဒုၣ်ဒါအဂီၢ်, ဂံၢ်လီၤနသးဒ်သိးဂုၢ်သီဘျီ, နဘၢတတီဖျါတတီ ကညီ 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 ဘၣ်တဲတီတီ အိၣ်မူတီတီ ကညီ ကညီကိးတဂၤ ကဘၣ်မၤကညီအတၢ်မၤ တနံၤအံၤပှၤကွၢ်နၤပှၤသ့ၣ်ညါနၤ ခီဖျိလၢနတၢ်ဖံးတၢ်မၤ နမ့ၢ်စံးလၢနမ့ၢ်ကညီ မၤတၢ်လၢကညီဖိအဂီၢ် ကညီကဘီယူၤပူၤကညီ ဘၣ်တဲတီတီ အိၣ်မူတီတီ ကညီ ကညီကိးတဂၤ ကဘၣ်မၤကညီအတၢ်မၤ တနံၤအံၤပှၤထံၣ်နၤပှၤသ့ၣ်ညါနၤ ခီဖျိလၢနတၢ်ဖံးတၢ်မၤ နမ့ၢ်စံးလၢနအဲၣ်ကညီ မၤတၢ်လၢကညီဖိအဂီၢ် နမ့ၢ်စံးလၢနမ့ၢ်ကညီ မၤတၢ်လၢကညီဖိအဂီၢ် Okay, okay, ကနၣ်မုာ်မးနီၤ, တၢ်သးဝံၣ်ဒုးကနၣ်ဖးမုာ်နီၤ. နမ့ၢ်စံးလၢနမ့ၢ်ကညီန့ၣ် မၤတၢ်လၢကညီဖိအဂီၢ်နီၤ. တၢ်သးဝံၣ်ကတၢၢ်တဲဝဲဒ်န့ၣ်လီၤ. အဃိန့ၣ် ပကလဲၤလၢ တၢ်ဂ့ၢ်တၢ်ကျိၤ တၢ်ဒုးသ့ၣ်ညါလိာ်သး တၢ်ဂ့ၢ်ယကဘၣ်တဲန့ၢ်သုပှဲၤထံၣ်လဲၣ်. ကဘၣ်တဲန့ၢ်သုတၢ်ဂ့ၢ်တထံၣ်လီၤ. တထံၣ်နာ်က့အထီမးနီၤ. ခီဖျိလၢအထီအဃိန့ၣ် ဖုကစၢၢ်တဲန့ၢ်သုတထံၣ်လီၤ. အခဲအံၤ ပယီၤဖိတရၢ ဂဲၤအီၣ်ပှၤလၢအထံရူၢ်ကီၢ်သဲး, ဂဲၤအီၣ်ပပှၤကလုာ်ပှၤကညီဖိလၢအထံရူၢ်ကီၢ်သဲး, အဝဲဒၣ် စးထီၣ်လၢ 1948 လါ February 11 သီန့ၣ် အဝဲန့ၣ်ပှၤကညီဖိ ပှၤကညီဖိပာ်ဖျါထီၣ်သးနီၤ, ပှၤကညီဖိပာ်ဖျါထီၣ်သးန့ၣ် ဖဲဘၣ်န့ၣ်န့ၣ် ပှၤကညီဖိလွံၢ်ကလီၢ်ဘျဲၣ်နီၤ, ပှၤကညီဖိပာ်ဖျါထီၣ်သးလၢဝ့ၢ်တကူၣ်, လၢဝ့ၢ်တကူၣ်လၢဝ့ၢ်အ့စ့န့ၣ် ပှၤကညီလွံၢ်ကလီၢ်ဘျဲၣ်, အဃိန့ၣ် မုၢ်မဆါတနံၤညါအံၤ ပကွၢ်က့ၤ ပယီၤဖိဂဲၤအီၣ်ဝဲဒၣ် ပပှၤကလုာ်လၢအထံရူၢ်ကီၢ်သဲး, ပယီၤဖိဂဲၤအီၣ်ဝဲဒၣ် ပပှၤကလုာ်လၢအထံရူၢ်ကီၢ်သဲး, ဘၣ်ဆၣ်န့ၣ် ပာ်ပှၤလၢကလုာ်ဒူၣ်ဖိ ကလုာ်ဒူၣ်ဖိ ကလုာ်ဒူၣ်ဖိလီၤ. အဃိန့ၣ်တနံၤညါ ဖုကစၢၢ်ကဒွးပျးသု, ဖုကစၢၢ်ဒွးပျးသုလၢ အရှုတခီခဲလၢာ်လီၤ, အမံၤတဟ့ၣ်လီၤဘၣ်. ဒွးန့ၢ်သုလၢ အဝဲဒၣ်တၢ်ထုးကွံာ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် မ့ၢ်သုမ့ၢ်ပှၤဒိၣ်ဧါ သုမ့ၢ်ပှၤဆံးဧါန့ၣ် သုကသ့ၣ်ညါလီၤလဲသုချံသုသၣ်မးနီၤ. ဖဲဘၣ်န့ၣ် လၢအပူၤကွံာ် 2016 န့ၣ် ယတဲတဘျီ, ဘၣ်မတၤလဲၣ် ယမၢပှၤမၤန့ၢ်ယၤ ပှၤကညီ အဝဲဒၣ် ခီပညီန့ၣ် ဖးဖီမုၢ်စရီမးနီၤ, ကယဲၢ်ပှၤကညီဖိန့ၣ် လၢပသ့ၣ်လၢမညီမညၣ် လၢထံထၣ်တၢၢ်ထံထၣ်ဆွ့ လၢမီၢ်တၢၢ်မီၢ်လၢမၠဲၣ် လၢအဝဲကၠီဒုခဲလၢာ်ခဲဆ့န့ၣ် ဘၣ်တၢ်ဆှၢထီၣ်န့ၢ်ယၤ, ဒီးယတတယာ်ထံအီၤနီတဘျီယဲဘၣ်. ပပှၤကညီဖိန့ၣ်အိၣ်ဝဲဒၣ် 14 ကကွဲၢ်ဘျဲၣ်မးနီၤ. နာ်က့န့ၣ် မုၢ်မဆါတနံၤညါအံၤ ယကဒွးပျးက့ၤသု, အဝဲအံၤန့ၣ် လဲၣ်တွ့ၣ်န့ၣ် ယကဒွးန့ၢ်သုလၢအနိးခဲလၢာ်လီၤ. သုက့ၤထိၣ်သတြီၤက့ၤ အဃိန့ၣ်ဒီးပှၤဆှၢန့ၢ်ယၤ ဒီးယကဒွးပျးသုခဲကနံၣ် အဃိန့ၣ် မ့မ့ၢ်လၢပယီၤဃီန့ၣ် တဲဝဲဒ်လဲၣ်, ပယီၤန့ၣ်ပာ်ပှၤလၢကလုာ်ဒူၣ်ဖိလီၤ. လၢအခူဝ့ၢ်ရၢန့ၣ် က့ညါဝဲမးမးလီၤ. မ့မ့ၢ်လၢအခူဝ့ၢ်ရၢန့ၣ် မၤဝဲဒၣ် ဖးဖီမုၢ်စရီမ့ၢ်ဝံၤဘျီန့ၣ် တဲဝဲလီၤ, လၢအပှၤကလုာ်န့ၣ် အါမးမးလီၤ. လၢခူပူၤဝ့ၢ်ပူၤန့ၣ်, နာ်က့လၢတီခိၣ်အီၤဒုးတၢ်မၤဝဲတန့ၢ်ဒီး, တီခိၣ်အီၤပှၤတဒိအမၢ်ပူၤတ့ၢ်ဒီး, ပှၤလၢဒိအမၢ်ပူၤတ့ၢ်ဒုး အိၣ်ဖျိးပူၤဂၤပူၤဂၤပူၤဂၤကန့ၣ်လီၤမးနီၤ. လၢကဒိအမၢ်ပူၤတ့ၢ် အဝဲဟံၣ်ဒီဖျၢၣ်ဟံၣ်ဒီဖျၢၣ်ဒုးတအိၣ်ဘၣ်. ပှၤလၢလဲၤခူလဲၤဝ့ၢ်မုာ်တရၢဒီး ဒိဝဲပယီၤမၢ်ပူၤတ့ၢ် အိၣ်ကန့ၣ်လီၤ. လၢအဂၤဒုး တအိၣ်ဘၣ်နီၤ. အဃိန့ၣ် ကၢ်သိးယသဝီန့ၣ် ပှၤလၢဒိပယီၤမၢ်ပူၤတ့ၢ်န့ၣ် သၢပူတပူမးတအိၣ်ဘၣ်. ယမ့ၢ်ဘၣ်တဲလိၤလိၤန့ၣ်, အဃိန့ၣ် ယအဲၣ်ဒိးတဲပၠးသုဒ်န့ၣ်နီၤ. အဃိန့ၣ် ပယီၤန့ၣ် ဂဲၤအီၣ်ပပှၤကလုာ်ပှၤကညီဖိရၢအံၤ လၢအထံရူၢ်ကီၢ်သဲးန့ၣ် အဝဲဒၣ်မၤဘၢဝဲ. အဃိန့ၣ် ပှၤကညီဖိလၢအိၣ်လၢခူပူၤဝ့ၢ်ပူၤတရၢန့ၣ် တုၤလၢဒိအတၢ်ဂီၤဘျီ ပာ်ကဲဝဲလၢအပှၤကလုာ်, ဒီးပှၤဘါသီခါဖိရၢပာ်ကဲဝဲလၢအပှၤကလုာ်. အဃိန့ၣ် ပဝဲပှၤကညီဖိန့ၣ် ကြၢးပသ့ပျီၢ်လီၤက့ၤသး ပမ့ၢ်တပျီၢ်လီၤပသးဘၣ်ဒုး ပကလီၤထွံဝဲ, ဝဲကၠီဒုးမၤသးဒ်သိးဒီး အဝဲ ယကဟ့ၣ်သုတၢ်ဒိတခါ, လၢပျၢၤ စီၤပၤတဂၤ မၤသံဝဲဒၣ်ပှၤဖိၣ်ဃဲဖိ ဒီပုၢ်ဝဲၢ်ခံဂၤ ဒီးလဲၤထိၣ်ထွံလီၤဝဲလၢထံကျါဘျီ, ပှၤဖိၣ်ဃဲဖိခံဂၤန့ၢ်ဝဲဒီးသ့ၣ်တရ့တခါဒီး လီၤထွံပိာ်သ့ၣ်တရ့ခံ. အဃိန့ၣ် ပပှၤကညီဖိန့ၣ် ဆၢကတီၢ်မုၢ်မဆါတနံၤညါအံၤန့ၣ် အလီၤဂာ်ဒ်န့ၣ်, ခဲအံၤန့ၣ် ပလီၤထွံပိာ်ပှၤ, ပှၤဒိသံပှၤလံ, ပှၤဒိသံပှၤတၢၤဝဲပှၤ, ပှၤတၢၤလီၤပှၤလၢထံကျိန့ၣ် ပလီၤထွံပိာ်ဝဲဒၣ်သ့ၣ်တရ့ခံ. အဃိန့ၣ် တၢ်သ့ၣ်တဖၣ်အံၤန့ၣ် ယအဲၣ်ဒိးလၢပှၤကညီဖိလၢခူဝ့ၢ်ပူၤမ့ၢ်ဂ့ၤ, လၢမံၤခိၣ်သိၣ်လးမ့ၢ်ဂ့ၤ, ကြၢးဘၣ်ကၠီၣ်မဲာ်ကၠီၣ်နါပျီၢ်သူၣ်ပျီၢ်သး. တနံၤညါဖုကစၢၢ်ကတဲပၠးသုရှဲရှဲဖိလီၤ. အဃိန့ၣ် ခါဆူညါ ယအဲၣ်ဒိးလၢသုကအိၣ်က့ၤဒီးတၢ်ပျီၢ်သူၣ်ပျီၢ်သး, ဒီးတၢ်ဆိကမိၣ်ထံတၢ်. သုမ့မ့ၢ်ပှၤကညီန့ၣ် ဆိကမိၣ်ထံလီၤက့ၤ သုတၢ်အိၣ်မူ တဆီလဲၣ်တဆီလဲၣ်တဆီလဲၣ်. အဃိန့ၣ် တနံၤညါအံၤန့ၣ် ဖုကစၢၢ်ကဒွးပၠးသု ဖဲ 1900 ပီၣ်ယသွံတိထီၣ်န့ၣ် တဲတဲဒၣ် ခိၣ်သၣ်ခံဟဲကဖီထီၣ်မဲာ်မူထီၣ်ဒီး ဖဲ 1948, 48 နံၣ် လါဖ့ၤဘြူၤအါရံၤ 11 သီန့ၣ် ပဝဲပှၤကညီဖိကီၢ်ခိၣ်စီၤဘီယရဲၣ်ကျဲၤဝဲဒၣ်လၢ အဝဲသ့ၣ်ထုးဖျါထီၣ်အသး, ပာ်ဖျါထီၣ်အသး, ပာ်ဖျါထီၣ်အသးန့ၣ် နာ်က့ တၢ်သ့ၣ်တဖၣ်အံၤ တၢ်ကတိၤတရၢဒုးသး ပှၤကိးမုၢ်ဆ့ၣ်ကိးမုၢ်ဂီၤန့ၣ် ပှၤနၢ်ဟူဘၣ်လီၤမ့ၢ်နီၤ. အဃိန့ၣ် ပာ်ဖျါထီၣ်သးဖဲဘၣ်န့ၣ်န့ၣ် ပှၤကညီလွံၢ်ကလီၢ်ဘျဲၣ်, ပှၤကညီလွံၢ်ကလီၢ်ဒီး လွံၢ်ကလီၢ်, အိၣ်ခိး လွံၢ်ကလီၢ်ပှဲၤကလးလဲၣ်နၤ, တဖျါမနီၤ တၢ်ခါအံၤ, ကအိၣ်လၢယလံၤဝဲတဘ့ၣ်လီၤ. ယတိၢ်နီၣ်တန့ၢ်ဘၣ်နီၤ, လွံၢ်ကလီၢ်ဘျဲၣ်ဒုး ဘၣ်ယၤလီၤဂာ်န့ၣ် လွံၢ်ကလီၢ်, လွံၢ်ကလီၢ်လွံၢ်ကလးဘျဲၣ် အမ့ၢ်လွံၢ်ကလီၢ်ဃုကလးဘျဲၣ် တၢ်တဖၣ်န့ၣ် တခါခါနီၤ. အဃိန့ၣ် ဆၢကတီၢ်ဖဲဘၣ်န့ၣ်န့ၣ် ပှၤလၢအိၣ်လၢခူလၢဝ့ၢ်တရၢလီၤ, လဲၤဖျိနီၤ, ဒ်သိးပှၤအိၣ်ဖဲမီၣ်လမၠဲၣ်မတၤ, အဝဲကဒုးလဲၤဖျိ, ပှၤအိၣ်ဖဲမီၣ်လမၠဲၣ်ဖဲဖၣ်အၣ်ခိၣ်ဃၢၤမတၤ မ့ၢ်လဲၤဖျိယၤသ့ၣ်ညါ, တၢ်ခါန့ၣ်ဒုး ယဖုတတဲယၤဘၣ်, မ့မ့ၢ်လၢ ပှၤအိၣ်လၢတီဘဲဒုး လဲၤတဖျိဘၣ်. အဝဲဖဆပလန့ၣ် ပံးသံဂၤဝဲ ကျဲလၢာ်ကၠီလီၤ, မံၤထါကျဲမတၤပံးလၢာ်ကၠီ. အဃိန့ၣ် ပှၤအိၣ်ပှၤလဲၤတၢ်န့ၣ် အိၣ်ဒၣ်တၢ်ဖဲ ပကတဲဒ်လဲၣ်န့ၣ် ကအိၣ်ဝဲဒၣ်သုးက့သၢ သုးက့ခံ သုးက့တၢ ဟီၣ်ကဝီၤတပ့ၤပၣ်န့ၣ်လီၤ. အဃိန့ၣ် အိၣ်ဝဲဒၣ်ပှၤပသ့ၣ်ညီမး ထံထၣ်စွ့ တၢ်တပ့ၤပၣ်န့ၣ် ဘူးကလ့မတၤ အဃိန့ၣ်ပှၤကညီန့ၣ် နမ့ၢ်ဟးကွၢ်က့ၤပှၤကညီအဒူသဝီန့ၣ် အဝဲကွၢ်ဒိၣ်မးနီၤ, ဒီးမုၢ်ဂၤဒီးဆဲးလီၤဒီး ကရံၣ်ဒံၣ်မး ဒ်လဲၣ်. အဃိန့ၣ် ဖုကစၢၢ်ကဒွးပၠးသုပှၤလွံၢ်ကလီၢ်ဘျဲၣ်နီၤ, ပှၤလွံၢ်ကလီၢ်ဘျဲၣ်န့ၣ် အဘျဲၣ်ခါန့ၣ် ယကနိး ဒ်သိးယတဲသုလီၤ ပှၤလွံၢ်ကလီၢ်ဘျဲၣ်န့ၣ် ဒ်သိးယဖုမတၤသ့ၣ်န့ၣ် အဝဲသ့ၣ်တလဲၤဘၣ်ဘၣ်. ဘၣ်မတၤလဲၣ် ဒီးဆၢကတီၢ်ခဲအံၤန့ၣ် န့ၢ်နံၣ် 80 ဘျဲၣ်နီၤ, လၢ 1948 ဒီးတုၤလၢ 2026 အံၤန့ၣ် သုဒွးဝဲ အိၣ်စးလဲၣ်နၤ, ကဒွးဒ် တဒွးပာ်ဝဲ ယတဲ direct တဘၣ်ဒီး sorry နီၤ, ဖုကစၢၢ်ကဒွးန့ၢ်သုဒ် အဝဲဒၣ် 1948, 1948, အဝဲဒၣ် မ့ၢ်ဝဲလၢယဒွးတၢ်န့ၣ် အဝဲကၠီဒုဘၣ် အဝဲကၠီဒုလၢဃီ okay အဝဲန့ၣ် အဝဲဒၣ် 2026, 2026, ခူစဲးယၤထီ 2026 အံၤန့ၣ် နဝ့ 1948 မ့ၢ် 78 နံၣ်နီၤ တၢ်ဘၢၣ်စၢၤအံၤ ခါဝဲဘၣ်န့ၣ်ဒုး ယမိၢ်ဒုး အနီၢ်ဆံးလီၤ ခဲအံၤမး ယမိၢ်အိၣ်ဝဲဒၣ် 85 နံၣ်, ယမိၢ်အိၣ် 85 နံၣ်ဒုး ယမိၢ်ကန့ၢ် 7 နံၣ်ဒံးလီၤ ခါဝဲဘၣ်န့ၣ်, အဝဲန့ၣ် တၢ်သ့ၣ်တဖၣ်န့ၣ် ယဖုန့ၣ်တဲပၠးယၤ ဒီးယကွၢ်က့ၤလၢလံာ်လၢလဲၢ်ပူၤန့ၣ် အဃိန့ၣ် ယကက့ၤထိၣ်သတြီၤန့ၢ်က့ၤသု တနံၤညါအံၤရှဲရှဲဖိလီၤ. ကဲ လၢယဖုမတၤသ့ၣ်အစိၤန့ၣ် ပှၤလဲၤပာ်ဖျါထီၣ်သး ပှၤလွံၢ်ကလီၢ် ယဲၢ်ကလးဃုကလး, ဘၣ်ဆၣ်သနာ်က့န့ၣ် ယကဟံးန့ၢ်ပှၤလွံၢ်ကလီၢ်လီၤ. Okay, ယကဟံးန့ၢ်ဝဲဒၣ်ယဖုတစိၤ, ယမိၢ်တစိၤဒီး ယကစၢ်တစိၤ. ယကစၢ်တစိၤ လီၤက့ၤလၢယဖိမး ခီပညီန့ၣ် တပှဲၤစိၤလီၤ. အဒၣ်ယဖု ခါဖဲန့ၣ်ဒုး ယမိၢ်န့ၣ်တၢ်ဒိၣ်ကတၢၢ်ဒီး ယဖုသးဘီဒဲးလီၤ. ခဲမးယမိၢ်န့ၣ်အိၣ် 85 နံၣ်, အဃိန့ၣ် ယဖုအဖိ, ဝံၤန့ၣ်ယမိၢ်အဖိ, ဝံၤန့ၣ်ယဖိ, ဝံၤန့ၣ်ယဖိနီၤ, ယဖိအဖိဒီးခီဒုး ခီပညီလဲၤလွံၢ်စိၤလံမးနီၤ. လဲၤလွံၢ်စိၤအံၤန့ၣ် ယကဒွးန့ၢ်သုတုၤ, ယကဒွးန့ၢ်သုဝဲဒၣ် တစိၤခံစိၤ သၢစိၤ, လွံၢ်စိၤ ယကဒွးန့ၢ်သုနီၤ. ယကဒွးန့ၢ်သုပှၤလွံၢ်စိၤအံၤန့ၣ် လၢယဖုတစိၤဒုးသး အါလၢတအိၣ်လၢၤဘၣ်, အိၣ်တီၢ်က့ၤလၢအစှၤလီၤ. အဃိန့ၣ် ပကဟံးန့ၢ်က့ၤဝဲဒၣ်တၢ်လၢအကတၢၢ်လၢ ပဝဲဒၣ်တစိၤ လီၤလၢပဖိနီၤ, လၢပဖိတစိၤ လီၤလၢပဖိတစိၤအီၤဒီး ယကဟံးန့ၢ်က့ၤလၢန့ၣ်လီၤ. ကဲပှၤလွံၢ်ကလီၢ်န့ၣ် သုဒွးကွၢ် တဂၤန့ၣ်အဖိတဂၤလီၤ. သနာ်က့န့ၣ် ပှၤလဲၤတၢ်န့ၣ် ပှၤလွံၢ်ကလီၢ်ဘျဲၣ်, အိၣ်ဒံးလၢတီခိၣ်တီနၢ်ဒီဒူၣ်ဒီထၢ, အိၣ်ဒံးပှၤကညီလၢ အကကွဲၢ်ပတဲသ့လီၤ. ကၢ်သိးဒီးအဝဲကၠီဒုတပျိၤပျိၤန့ၣ် ကီၢ်ရ့ၣ်ကီၢ်ဆၣ်အပှၤရၢန့ၣ် တလဲၤနီတဂၤဘၣ်, လဲၤတဖျိဒီး ဖဆၣ်လၢပ့ၤဂၤကျဲ အဃိန့ၣ် ပကတဲလဲၤသုးက့ဃုဒီဘ့ၣ်, သုးက့လွံၢ်ဒီဘ့ၣ်, သုးက့နွံန့ၣ် မ့ၢ်ကလဲၤတနီၤနီၤယၤ အဃိန့ၣ် ဖးပူၣ်စၢၢ်ကျါမတၤ လဲၤတဖျိဘၣ်. ပှၤအိၣ်လၢ ချၢၣ်လွံၢ်ထူၣ်မတၤလၢ သုးက့ခံမတၤဒီး လဲၤဝဲဖျိ ဘူး တၢ်ဘၢၣ်စၢၤဘူး. အဃိန့ၣ် ပကဒွးလၢအနိၣ်လၢကနၣ် ဘၣ်ဆၣ်သနာ်က့န့ၣ် သုမ့ၢ်ပှၤအဒိၣ်ဧါ, သုမ့ၢ်ပှၤဆံးဧါ, သုမ့ၢ်ကလုာ်ဒူၣ်ဖိဧါ, သုမ့ၢ်ကလုာ်ဒူၣ်ဖးဒိၣ်ဧါ, သုကသ့ၣ်ညါဖဲဘၣ်န့ၣ် အစၢဘျီဃီလီၤနီၤ. အဃိန့ၣ် ယဖုမတၤသ့ၣ်တစိၤန့ၣ် ပှၤလွံၢ်ကလီၢ်ဘျဲၣ်လဲၤပာ်ဖျါထီၣ်သး ပှၤလွံၢ်ကလီၢ်, ပှၤလွံၢ်ကလီၢ်န့ၣ် တဂၤန့ၣ် အဖိကအိၣ်ဝဲဒၣ်ခံဂၤအိၣ်, သၢဂၤအိၣ်, လွံၢ်ဂၤအိၣ်, ယဲၢ်ဂၤအိၣ်, တုၤလၢဃုဂၤအိၣ်နီၤ. ဘၣ်တဒူၣ်ဒူၣ်နအိၣ်ဂၤလၢ 20 ဒံး သနာ်က့န့ၣ် ဖုကစၢၢ်ကဟံးန့ၢ်သုဖဲသၢဂၤလီၤ. ဖုကစၢၢ်ကဟံးန့ၢ်သုဖဲသၢဂၤလီၤ. ပှၤတဂၤဖိသၢဂၤန့ၣ် ပှၤတကလီၢ်န့ၣ် အဖိပှဲၤကလီၢ်, သုဒွးအီၤ, တဂၤန့ၣ် ဖိသၢဂၤ, အဂၤတကလီၢ်ဒီးကဘၣ်အိၣ်ဝဲဖိသၢကလီၢ်က့ၤနီၤ. ကဲ okay, သၢကလီၢ် ဃုကလီၢ် ခွံကလီၢ် 12 ကလီၢ်, okay, အဝဲန့ၣ်ယဖု လီၤက့ၤလၢအဖိန့ၣ် အိၣ် 12 ကလီၢ်, ယဖုအဖိလီၤအိၣ် 12 ကလီၢ်, ကဲပှၤ 12 ကလီၢ်ဒီး ပှၤ 12 ကလီၢ်န့ၣ် သုဒွးဝဲ ဟံးန့ၢ်ဖဲသၢဂၤလီၤနီၤ, သၢဂၤန့ၣ် 12 ကလီၢ် တကလီၢ်န့ၣ် သၢကလီၢ်, တကလီၢ်န့ၣ်သၢကလီၢ်, သုဒွးဝဲနီၤ, အဝဲန့ၣ် ပှၤ 12 ကလီၢ်န့ၣ် အဝဲဒၣ်ဂုၤထီၣ်ပှၢ်ထီၣ်ဝဲဒၣ်အိၣ်ဝဲဒၣ် ပှၤကညီသၢကကွဲၢ်ဒီးဃုကလီၢ်နီၤ, တဲန့ၢ်သုလၢအဖုၣ်လီၤ, သၢကကွဲၢ်ဒီးဃုကလီၢ်, ခီပညီ 36 ကလီၢ်မး, အိၣ်ဝဲဒၣ် 36 ကလီၢ်, ကဲပှၤ 36 ကလီၢ်န့ၣ် က့ၤဒွးကဒါက့ၤဒီး ပှၤတကကွဲၢ်န့ၣ်, ပှၤနီၣ်ဂံၢ်တကကွဲၢ်န့ၣ် အကလီၢ် 10 မးနီၤ, တကကွဲၢ်န့ၣ်, ပှၤတကကွဲၢ်န့ၣ် ဟံးန့ၢ်ဖဲသၢဂၤသၢဂၤ, အဖိသၢဂၤန့ၣ် တကကွဲၢ်န့ၣ်အိၣ်ပှဲၤကကွဲၢ်လဲၣ်, သၢကကွဲၢ်. အဃိန့ၣ် ပှၤ 36 ကလီၢ်န့ၣ် အချံပှၢ်ထီၣ်က့ၤ, အချံပှၢ်ထီၣ်က့ၤ အနီၢ်ကီၢ်န့ၣ် ကၢ်သိးယၤမးနီၤ, ပှၤ 36 ကလီၢ်န့ၣ် ပၣ်ဃုာ်ဒီးယၤ, အဝဲန့ၣ် မ့မ့ၢ်ပှၤ 12 ကလီၢ်န့ၣ် ယမိၢ်, မ့မ့ၢ်ပှၤလွံၢ်ကလီၢ်န့ၣ် ယဖု, အန့ၣ်, အဃိန့ၣ် ယကဒွးန့ၢ်သုရှဲရှဲအိၣ်လီၤ. အဃိန့ၣ် ပှၤ 36 ကလီၢ်အံၤန့ၣ် အချံပှၢ်ထီၣ်က့ၤန့ၣ် သုဒွးအီၤမး, အိၣ်ဝဲဒၣ် တကကွဲၢ်ဒီး အိၣ်ဝဲ အဝဲ အကကွဲၢ် 10 နီၤ, အကကွဲၢ် 18 ကလီၢ်, အန့ၣ် ယဒွးန့ၢ်သုလၢအနိၣ်လၢကနၣ်လဲၣ်လဲၣ်လီၤ. ဘၣ်ဆၣ်သနာ်က့ သုမ့ၢ်ကလုာ်ဒူၣ်ဖးဒိၣ်တဒူၣ်နီၤ, အဝဲန့ၣ် ယနီၢ်ကစၢ်ဝံၤယဖိနီၤ, အဝဲန့ၣ်က့ၤဝဲဒ်န့ၣ်, ဝဲပှဲၤဆီလီၤ, ယဖုန့ၣ်လွံၢ်ကလီၢ်, ယမိၢ်န့ၣ် 12 ကလီၢ်, ယနီၢ်ကစၢ်န့ၣ် 36 ကလီၢ်, 36 ကလီၢ်လီၤက့ၤလၢယဖိန့ၣ် အကကွဲၢ် 10 ဒီး တၢ်ခါအံၤန့ၣ် ရှါလဲၣ်နၤ ခူစဲးယၤထီသီ အကကွဲၢ် 18 ကလီၢ်, အဝဲန့ၣ် ယဒွးလၢအနိၣ်လၢကနၣ်လဲၣ်လဲၣ်လီၤ. အဃိန့ၣ် ယဒွးလၢအနိၣ်လၢကနၣ်န့ၣ်မးန့ၣ် ပှၤကညီန့ၣ် အိၣ်ဒံးဝဲ အကကွဲၢ် 18 ကလီၢ်န့ၣ် တမ့ၢ်တၢ်စှၤဘၣ်နီၤ, သုမ့ၢ်ကလုာ်ဒူၣ်ဖးဒိၣ် အန့ၣ် ကၢ်သိးယတဲမုၢ်ကၢၢ်လီၤ, တီခိၣ်တီနၢ်တလဲၤဘၣ်နီတဂၤဘၣ်, တလဲၤပာ်ဖျါထီၣ်ဘၣ်သးလၢ ပှၤစးဒးပၠးန့ၣ် နီတဂၤဘၣ်. ကီၢ်ပယီၤဝံၤန့ၣ် ပယီၤဖိဒီးအ့ၣ်လိာ်သးစးဒးပၠး, နီၣ်ဂံၢ်ကထီၣ်လၢ သၢကလီၢ်လွံၢ်ကလီၢ်တအိၣ်နီတဘျီဘၣ်, အိၣ်ဒၣ်လၢအကလးလီၤ. အါကတၢၢ် 7800, တကလီၢ်မးတထီၣ်ဘၣ်. နကွၢ်ပှၤကညီခံလီၤ နသုထံၣ်ဧါ. အဃိန့ၣ် သုမ့ၢ်ကလုာ်ဒူၣ်ဖးဒိၣ်တဖု, ခီဖျိလၢ ပယီၤဖိသ့ၣ်တဖၣ်အံၤန့ၣ် ဂဲၤလိာ်ကွဲဝဲဒၣ် အထံရူၢ်ကီၢ်သဲးလၢ ပပှၤကလုာ်အဃိ, ပပှၤကလုာ်အဖီခိၣ်, ဝဲဒၣ်ပကတဲလဲၣ်, ထုးဝဲတၢ်အမျးဒီး တဲဝဲလၢအပှၤကလုာ်အါလီၤ. အဃိန့ၣ်ထီဘိန့ၣ်ယတဲလီၤ. ပတမ့ၢ်ကလုာ်ဒူၣ်ဖိဘၣ်, ပမ့ၢ်ကလုာ်ဒူၣ်ဖးဒိၣ်တဒူၣ်. နမ့ၢ်က့ၤဒွးဖှိၣ်က့ၤ ပှၤလဲၤတၢ်လွံၢ်ကလီၢ်ဘျဲၣ်န့ၣ် ပှၤအိၣ်တီၢ်က့ၤနာ်က့ အိၣ်လၢလွံၢ်ကလီၢ်ဘျဲၣ် ယဲၢ်ကလီၢ်လၢဃုကလီၢ်, တလဲၤဘၣ်ပှၤအိၣ်ဒီဒူၣ်ဒီထၢ. အဃိန့ၣ် ပပှၤကညီဖိအံၤန့ၣ်, အဃိန့ၣ် ပှၤလၢအဟးဘၣ်ဒုးဒွးကဘၣ်လီၤ. ယကတဲယသုတၢ်ဘိၣ်, ဟ့ၣ်ဒုးသုတၢ်ဒိတခါဘိၣ်ဂီၤဖိလီၤ. သုးက့ဃုပူၤ, ဒူပျၢ်ယၤကီၢ်ရ့ၣ်, တုၤလီၤလၢ ငပ့ၤမးတုၤလီၤဟဲထီၣ်က့ၤထီၣ်, တုၤလၢကြုၢ်တု အဝဲတကပၤ, အဝဲတကပၤက့ၤထီၣ်ကဒါလၢ အဝဲ ဆီနီၢ်ခွးက့ၤထီၣ်ကဒါတုၤလၢ ကၠဲးစ့ကၠံ ပယီၤသဝီ နနၢ်ဖျၢၣ်ဘၣ်လီၤ. အဃိန့ၣ်ယကတဲပျးသု ပယီၤသဝီအိၣ်စှၤကိးဖျၢၣ်လီၤ. အဃၣ်ဃၢၤဒၣ်အိၣ်ပှိၢ်စှီၤပှိၢ်စှီၤလဲၣ်လဲၣ်လီၤ. အဃိန့ၣ် တမ့ၢ်ဖုကစၢၢ်တဲကးကီးသုဘၣ်, ဖုကစၢၢ်လဲၤတုၤ, ပယီၤသဝီန့ၣ် ကၢ်သိးဒီးလၢ ကြုၢ်သုကီၢ်ဆၣ်တပၤန့ၣ် လီၤလၢကၠီၣ်ဖၠူၤကၠီၣ်ဖၠးတကပၤဒုး အဝဲန့ၣ်အါလၢတလၢၤ မ့မ့ၢ်ဖဲသမံဒီးရီၣ်ကဲဖးစၢ် က့ၤလီၤဖဲ ကၠီၣ်ဖၠး ဟးက့ၤထီၣ်ကဒါဆူ ဝဲကၠီဒုရၢအံၤန့ၣ် ကၢ်သိးကံအိၣ်လဲၣ်မတၤ, က့ၤလီၤလၢတကူၣ်တြူၢ်မတၤ, ယသ့ၣ်ညါ က့ၤလီၤလၢတကူၣ်တြူၢ်န့ၣ် လီၢ်စ့ၢ်ကီးန့ၣ် ပယီၤသဝီဖဲန့ၣ်ဖျၢၣ်, ဖဲလဲၣ်န့ၣ် ပမၤလဲၣ်န့ၣ်အိၣ်တဖျၢၣ် ဝံၤဒီးဟးက့ၤထီၣ်ကဒါက့ၤလၢတမံၤကျိနံၤန့ၣ်, အဝဲန့ၣ်ဟးက့ၤထီၣ်ဝဲဒၣ် ငပံၤမး, ငပံၤမးန့ၣ်ပယီၤသဝီဖဲဘၣ်န့ၣ်, ငပံၤမးတဖျၢၣ်တဝံၤဒီး အိၣ်ဒံးသဝီတဖျၢၣ် ယသးပ့ၤနီၣ်ဝဲန့ၣ်နီၤ, ဟးက့ၤထီၣ်ကဒါက့ၤလၢထးခီအံၤန့ၣ်, ပယီၤသဝီ အိၣ်လီၤဆီဆီန့ၣ်တအိၣ်လၢၤဘၣ်, အိၣ်တွဲသးဒီး ပှၤပှိၢ်ဖိစှီၤဖိဒၣ်န့ၣ်, ဂၤက့ၤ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 န့ၣ် သဝီအိၣ်တဘျုးဖျၢၣ်ညါ, အဝဲန့ၣ် ယသ့ၣ်ညါဝဲ အိၣ်ဝဲဖျၢၣ်လဲၣ်, ဖးသံၣ် ဖးသံၣ်န့ၣ်အိၣ်က့ၤ, အိၣ်ဒီးလၢ အိၣ်တဘျုးဖျၢၣ်ညါမ့ၢ်နီၤ, နာ်က့န့ၣ် တအါန့ၢ်ဖျၢၣ် 10 ဘၣ်, အိၣ်ဖဲဘၣ်န့ၣ် စှၤလီၤ. အဃိန့ၣ် အဝဲသ့ၣ်အဒူအသဝီလီၤဆီဆီန့ၣ် အိၣ်လၢစှၤ, အဃိန့ၣ် နမ့ၢ်ကွၢ်လၢအဝဲသ့ၣ်ဂဲၤထံရူၢ်ကီၢ်သဲးအီၤန့ၣ် ပာ်လီၤသးလၢကလုာ်ဖးဒိၣ်တဖု တၢ်လီၢ်တကျးန့ၣ် တၢ်ဖးဘျဲတကဲလၢၤဒီး က့ၤလီၤလၢန့ၣ် တီၤကလ့မတၤ, ဝဲကၠီဒုမတၤ, ဖနိၣ်ခဒါမတၤ, တၢ်တကလုာ်ကလုာ်ပှၤပှိၢ်ဖိလဲၣ်လဲၣ်, ပယီၤဟးအိၣ်ဖျိး ပူၤဒၢးပူၤဒၢးပူၤဒၢးကန့ၣ်လီၤ. က့ၤထီၣ်ကဒါလၢတီၤဒံတကပၤန့ၣ် လၢတီၤဒံန့ၣ် အိၣ်ကံကန့ၣ်လီၤ. ကၢ်သိးဒီးဒၢလံၤကၠီမုၢ်ထၢၣ်မတၤတရၢန့ၣ် ပှၤပှိၢ်ဖိလဲၣ်လဲၣ်, လၢကစၢ်မတၤတရၢန့ၣ် တီၤကလ့တဖျၢၣ်လီၤ. အိၣ်ယီၤနီၣ်ကျဲကျီသး အဃိန့ၣ် ဖုကစၢၢ်ဟးဘျဲးကၠီအဲၣ်တၢ်ကျးန့ၣ်နီၤ. အဃိန့ၣ် သုတမ့ၢ်ကလုာ်ဒူၣ်ဖိဘၣ်. ပှၤမၤလီၤမၢ်သု အကလုာ်ကလုာ်, အဃိန့ၣ် ပှၤတနီၤနီၤန့ၣ် အဒွးဝဲတဘၣ်ဘၣ်. န KNU ပာ်လီၤသးလၢပဒိၣ် အဖးဖီမုၢ်စရီမၤဝဲန့ၣ်တဘျီဘျီ တန့ၢ်ဘၣ်. ကးလၢယၤ ပဝဲနာ်က့ ပကဲလိာ်ကွဲဘၣ်ကရီပဒိၣ်စှၤနံၤစှၤသီက့ၤ, ပကဲလိာ်ကွဲဘၣ်ကရီသုးစှၤနံၤစှၤသီက့ၤ, ပ ဒွးဘၣ်လီၤ တၢ်အိၣ်သးသ့ၣ်တဖၣ်အံၤ. အဃိန့ၣ် ယပှၤကလုာ်ပှၤကညီဖိသ့ၣ် လၢထံလီၢ်ကီၢ်ပူၤခူပူၤဝ့ၢ်ပူၤ ခီဖျိလၢပှၤလိာ်ကွဲသုဒ်အံၤအဃိန့ၣ် သ့ၣ်ညါလီၤက့ၤသုသး, တုၤလၢသုဒိပယီၤခိၣ်ဂီၤန့ၣ် သုမ့ၢ်ပယီၤဖိလီၤ. သုဖးဖီမုၢ်စရီအိၣ်လၢပယီၤအစုပူၤခဲလၢာ်လီၤ. အဃိန့ၣ် ပှၤလၢတဒိဘၣ်တရၢဒီး လူၤမၤသံဝဲလဲၤလူၤပျံၤသုထံၣ်အခဲအံၤ. အဃိန့ၣ်ယတဲဝံၤလံ, လၢအဝဲသ့ၣ်တီၣ်ထီၣ်ဝဲဒၣ် တၢ်ပိာ်မုၣ်တဂၤန့ၣ် လၢဒုသမ္မတန့ၣ် ကမၤသံမၤလ့ၤမၤပျီတၢ်န့ၣ် အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤတၢ်ပညိၣ် လီၤတံၢ်လီၤဆဲး, တြိၤအိၣ်လၢအလီၢ်ခံပှၤသ့ၣ်တဖၣ်အံၤန့ၣ် အခဲအံၤန့ၣ် ပယီၤန့ၣ် ကမၣ်ထီၣ် ဒ့ၣ်ထီၣ်ကမၣ်ထီၣ်ဒီးတြိၤန့ၣ် လီၤဝဲတန့ၢ်ဘၣ်န့ၣ် လီၤဝဲလၢကီၢ်ပယီၤဒီဘ့ၣ်လီၤ. သုသ့ၣ်ညါ သုမ့ၢ်တသ့ၣ်ညါဘၣ်န့ၣ် လူၤဃုသ့ၣ်ညါလီၤတံၢ်ဂ့ၤ, ပှၤကညီဖိသ့ၣ်, အအံၤတနီၤနီၤဒီး နကနၣ်ကနၣ်လၢတဲတၢ်ဒီးတၢ်, တၢ်မ့ၢ်ဘၣ်လၢပသူၣ်ဘီၣ်သးဘီၣ်ခါဒုးတၢ်တဂ့ၤတၢ်ဘၣ်, နမ့ၢ်တလွဲၤကလွဲၤတၢ်ဝဲန့ၣ်, အဃိန့ၣ် အိၣ်သီၣ်တယူၤထီၣ်ကြီကီၤလၢအတလိၤပူၤလိၤကျဲ နကနၣ်ဃီ အတဘၣ်လိာ်သးဒီးအပှၤကလုာ်ဂ့ၢ်ဝီဒီးအထံရူၢ်ကီၢ်သဲးနီတစဲး. ကွဲးထီၣ်လံာ်ကွဲးထီၣ်လဲၢ် ကွဲးတဲဆံးအ့ၣ်တၢ်တရၢနာ်က့ တၢ်အထံရူၢ်ကီၢ်သဲးတအိၣ်ဒီး, ပှၤထံရူၢ်ကီၢ်သဲးတအိၣ်ဘၣ်ကၢသး, ပှၤလီၤသ့လီၤဘၣ်သးကၠီကၠီဒီး, အဒိးကိးလီၤသးလၢကၠီကၠီကီၢ်သူလ့ၤဝံနါတဂၤန့ၣ် အမဲာ်တထံၣ်ဘၣ်နီတဘျီ, ယဲယတဲလၢတၢ်ဝံတၢ်နါလီၤတၢ်ရၢန့ၣ်, ခီဖျိလၢပှၤဝံပှၤနါအဃိန့ၣ် အပျးမဲာ်ပျးနါဘူၣ်ဝဲလဲၣ်, အမဲာ်သၣ်တလီၤဂာ်ပှၤမဲာ်သၣ်, မဲာ်သၣ်လီၤဂာ်တၢ်ဝံတၢ်နါန့ၣ်လဲၤပျးပှၤပျံၤဝဲသ့ၣ်, အဃိန့ၣ်, ယအဲၣ်ဒိးတဲ, အဃိန့ၣ် မိၣ်သးတဲလီၤတၢ်န့ၣ် မ့ၢ်မိၣ်သးတဲလီၤတၢ် မ့ၢ်မိၣ်သးတဲဆံးအ့ၣ်တၢ်ဂ့ၤ တဲမတၤဂ့ၤ တဲလၢတၢ်မ့ၢ်တၢ်တီအကျဲန့ၣ် တဲဂီၤ, ပျၢ်လီၤကၢ်သိး ယပျၢ်လီၤ, ကွၢ်လီၤပှၤမဲာ်လံတကံတဲပိာ်ပိာ်လီၤကၢ်န့ၣ်ကၢ်. အဃိန့ၣ် ခဲအံၤန့ၣ် ပပှၤကညီဖိအံၤန့ၣ် အကျဲကမၣ်, အကျဲကမၣ်နွံက့ၣ်ထံပှဲၤပှဲၤလီၤ. အဃိန့ၣ် ခီဖျိလၢအကျဲကမၣ်နွံက့ၣ်ထံပှဲၤပှဲၤန့ၣ် ပှၤသးပှၢ်တဲစိၤဝဲဒ်လဲၣ်. ပှၤကညီဖိအံၤ မုၢ်တနံၤန့ၣ် ကဘၣ်ပိာ်ကီၤလၤခံနွံဘီ, ကဘၣ်ပိာ်ယိၤခံနွံစကီး, ကဘၣ်ပိာ်ပယီၤခံနွံက့ၣ်ထံ. အခဲအံၤကျဲကမၣ်နွံက့ၣ်ထံပှဲၤပှဲၤလီၤ. ဘၣ်ပိာ်လီၤ. မ့မ့ၢ်လၢယိၤဒီးကီၤလၤဒုး ဘၣ်ဂီၢ်လံ. အဃိန့ၣ် ယိၤအီၤဒီး တူၢ်လိာ်ဝဲလၢအကီၢ်ပူၤပှၤကညီဖိ, ကဟုကယာ်ဝဲကွၢ်ထွဲတသ့ဖဲသ့ ကီၤလၤဝါနာ်က့, ကီၤလၤနာ်က့ ကွၢ်ထွဲဝဲ, တသ့ဖဲသ့ကဟုကယာ်ဝဲ, ကွၢ်ထွဲဝဲ. အဃိန့ၣ် အိၣ်တီၢ်က့ၤပယီၤ, အိၣ်တီၢ်က့ၤပယီၤတခါအံၤ နွံက့ၣ်ထံ, နွံက့ၣ်ထံပှဲၤပှဲၤလီၤ. အသီ 100 ပှဲၤထီၣ်ကဲကီးန့ၣ် တၢ်လီၤဆီကအိၣ်တခါ, အသီ 100 ပှဲၤထီၣ်ခဲကီးန့ၣ် မ့ၢ်အီၤလဲၤထီၣ်ပဒိၣ် အသီ 100 မ့ၢ်ပှဲၤထီၣ်ခဲကီးန့ၣ် တၢ်လီၤဆီကအိၣ်တခါဖးဒိၣ်, အဝဲန့ၣ်လီၤဆီလၢပှၤကညီဖိကျါလီၤ ယကတဲသု, တၢ်လီၤဆီဝဲန့ၣ် တၢ်လီၤသးအုးဖးဒိၣ် တၢ်တခါယတဲတဘျီလံ, လက်နက်ကိုင်အဖွဲ့အစည်းဟာ အလင်းဝင်ရမယ်, အလင်းမဝင်ရင် ဗုံးနဲ့ကြဲမယ်, ပူၤလီၢ်လၢ်စ့တဲဝဲ, ရှဲရှဲဖိလီၤ. အဃိန့ၣ် အခဲအံၤဒုး ပှၤလၢအဒိးကိးလီၤသးလၢ ပှၤဖီၣ်တၢ်စုကဝဲၤလၢတအိၣ်ဒီးထံကီၢ်ဘၣ်ဒီးဒုး ဘၣ်ပျီၢ်သးဝဲ, လၢတအိၣ်ဒီးထံကီၢ်ဘၣ်ရၢဒုး မ့ၢ်တပျီၢ်သးဘၣ်ဒုး ပှၤကကဲသုတဘိဒုး သုကွၢ်ဂ့ၤလဲၣ်. အဃိန့ၣ် ပမၢသုဟဲက့ၤကဒါက့ၤလၢကီၢ်သူလ့ၤ ထံထီဒါဝ့ၤဝီၤကီၢ်သူလ့ၤန့ၣ် နကနၣ်က့ၤ တဘူၣ်တကဲလၢၤဒီး အဃိန့ၣ် ကီၢ်သူလ့ၤမး သုမ့ၢ်တသးလီဘၣ်န့ၣ် သုတထံၣ်ဘၣ်က့ၤဘၣ်, သုကီၢ်တအိၣ်က့ၤဘၣ် လၢသုဂီၢ်န့ၣ် ပှၤလၢအသးလီသ့ၣ်တဖၣ်လီၤ ကထံၣ်ဘၣ် အကီၢ်ကအိၣ်, ယအဲၣ်ဒိးတဲသုဘူးကီၢ်ဖိကန့ၣ်လီၤ. ပှၤလၢတသးလီကီၢ်သူလ့ၤ ဒ်သိးကၠီတီနံ ဒ်သိးကွဲၤထူဝ့မတၤ သ့ၣ်တဖၣ်န့ၣ်မး federal မး federal န federal ကျိၣ်လၢန federal ကဲဒီး နကျဲကမၣ်ဒီး ပတဲလံဒီး အဃိန့ၣ် ပှၤသးပှၢ်မၤလၢလုၢ်လၢထါ special ဒီး ဟးဖျိးကွၢ်က့ၤနလီၢ်ခံ မ့ၢ်ယံၤနာ်က့ကဘူးဒံး တဲဝဲဒၣ်, နဒ့ဟးဖျိးနဒ့လဲၣ်, နဝီၤထီၣ်ဘၣ်ထဲတၢ်ခဲ နလီၤဒိသံက့ၤတမံၤ, အဃိန့ၣ် မ့ၢ်တသ့ၣ်ညါလိာ်သးဘၣ်တဂၤ တိဂီၢ်ဖျဲၣ်, ကျဲကမၣ်လံဒီး ဃၣ်ကဒါလီၢ်ခံတမုာ်ဘၣ် လွဲၤဃီ, ဒ်လွဲၤဒီး အဝဲန့ၣ် တလီၤဆီဒီးပှၤသးပှၢ်မၤပှၤဝဲထါ စီၤသုးခိၣ်လၢအလူၢ်ခဲ တၢ်လဲၤတၢ်တကျီဃိကျဲ မ့ၢ်ပဒဲလဲၣ်, လဲၤဒၣ်ဝဲလီၤမၢ်ဒၣ်ဝဲလီၤအဃိန့ၣ်, လွဲဃီ, သုကလဲၤ အပတီၢ်တုၤဖဲလဲၣ်. ဝဲပကွၢ်ပထံၣ်သုကလံၤတကံလီၤ. ပအိၣ်လၢကီၢ်အမဲရကၤအံၤ ပကွၢ်ကၠိလီၤတၢ်လၢသုအိၣ်န့ၣ်, သုတၢ်အိၣ်သး ဒီးလံာ်ဟးထီၣ်ဒီး တၢ်ကစီၣ်ဟးထီၣ်ဒီး သုတၢ်လဲၤကျဲန့ၣ် ပထိၣ်တြီၤန့ၢ်ကိးထံၣ်ဒဲးလီၤ. အဃိန့ၣ် ယအဲၣ်ဒိးတဲသုရှဲရှဲဖိလီၤ. မၤအၢသုပှၤကလုာ်ပှဲၤန့ၣ်ဘၣ်လံ. သုပှၤကလုာ်နာ်က့န့ၣ် ကွၢ်ထံကွၢ်ဆးတၢ် မၢပှဲၤန့ၣ်ဘၣ်လံ. သုမ့ၢ်ဆဲးမၢဒီး သုကသံအါထီၣ်ဒံး. ယထံၣ်လၢတၢ်ပိာ်မုၣ်အိၣ်တဂၤခံဂၤ, ယကွၢ်ကွၢ်ဒီးတၢ်တၢ်နါတချုး ဒီးနာ်က့ဒီးတကူၣ်သ့ၣ်န့ၣ် အ့ၣ်လိာ်သးတဲအါလိာ်သးတၢ်ကဒဲကဒဲန့ၣ် ဘၣ်ပူယလီၤ. ယဲဒုးယတကနၣ်ယဘၣ်. ယမ့ၢ်ထံၣ်ဒီးယဆီၣ်ကွၢ်ပှၤ တစဲးတမှဲၤဒီး ယလဲၤတလၢလီၤ ယမၤဃုာ်တကဲဘၣ်. အဃိန့ၣ် ပမ့ၢ်ကလုာ်ဒူၣ်ဖးဒိၣ်တဖု ဖုကစၢၢ်ဒွးပၠးသုမုၢ်ဂီၤန့ၣ် တဆံဒီး အဝဲဒၣ်အကကွဲၢ်တဆံဒီးလွံၢ်ကလီၢ်, ဃိးကလီၢ်မ့ၢ်ဧါ. အကကွဲၢ်တဆံဒီးဃိးကလီၢ်န့ၣ် အန့ၣ်ပှၤကကွဲၢ်တဆံဒီးဃိးကလီၢ်န့ၣ် မ့ၢ်ပှၤထီၣ်ဒီးထံၣ်သုမၤယါလီၤ. အန့ၣ် အနိၣ်လၢကနၤလဲလဲလီၤ ယဒွးန့ၢ်သုနီၤ. အဃိန့ၣ် ယသကိးတဂၤ ယမၢမၤန့ၢ်ယၤ စရီန့ၣ် တဲဝဲပယီၤမၤလီၤမၢ်ပပှၤကလုာ်နီၣ်ဂံၢ်တစှၤဘၣ် တဲယၤ. အနီၢ်ကီၢ်န့ၣ် ခးမါဝဲန့ၣ် ပှၤကညီန့ၣ် ကအိၣ်လၢ အဝဲဒၣ် ကီၢ်ပယီၤအံၤန့ၣ် ပာ်ဖျါဝဲဒၣ်အနီၣ်ဂံၢ် 55 ကကွဲၢ်မ့ၢ်နီၤ. 55 ကကွဲၢ်န့ၣ် အဝဲခးမါဝဲန့ၣ် ပှၤကညီဖိန့ၣ် ကအိၣ်လၢပယီၤအစရီပူၤန့ၣ် ပှၤကညီလၢ အကကွဲၢ် 20 ဘျဲၣ်မး ဒီးအိၣ်ဝဲဒီး နတၢ်လၢညါပှၤကညီဒူသဝီဒ်သိးဒီး ပကတဲလဲၣ် ပှၤပှိၢ်ဖိစှီၤဖိလဲၣ်လဲၣ်ဒီးထံ အဝဲဒၣ်ဝ့ၢ်တကူၣ်လၢ ဒီး ကိးက့ၤတဘၣ်လၢၤကလဲၣ်နၤ, စးထီၣ်ဝဲဒၣ်လၢဝ့ၢ်တကူၣ်စှၤဒီး ဟးက့ၤလီၤဝဲလၢ မီၣ်လမၠဲၣ်က့ၤလီၤဝဲကၢ်ဆူဘျံးဒဝဲၢ်, ဝ့ၢ်တကူၣ်က့ၤထီၣ်ဝဲဒၣ်လၢ အဝဲ ဝဲကၠီဒုတဘၣ်ပကိရိမး ပှၤကညီလီၢ်ကျဲတဲဝဲဒၣ်. အဃိန့ၣ် က့ၤလၢပကိရိမးလၢ ပသ့ၣ်ညီမးလၢဝဲကၠီဒုဟဲက့ၤထီၣ်ကဒါဒီး တရံးထီၣ်လၢ အဝဲ မိၢ်ခံဟဲက့ၤထီၣ်ကဒါဆူဖၣ်ပူၣ် တၢ်တပျိၤပျိၤန့ၣ် နာ်က့မ့မ့ၢ်လၢမိၢ်ခံဒု အိၣ်ယီလိာ်သးတကယၤနီၤ ပှၤကညီဖဲဘၣ်န့ၣ်, ပှၤကညီဖဲဘၣ်န့ၣ် အိၣ်ပှၤကညီလွံၢ်ကလးဘျဲၣ် အစရီန့ၣ် ယတကိးထီၣ်မၤန့ၢ်ဧါ, န့ၣ်ပှဲၤန့ၣ်မးနီၤ. အဃိန့ၣ် သုတမ့ၢ်ကလုာ်လၢအဒူၣ်လၢအဆံးဘၣ်. ယဒွးန့ၢ်သုတၢ်န့ၣ်လၢအနိၣ်လၢကနၣ်လီၤ. အနီၢ်ကီၢ်န့ၣ် ကၢ်သိးယတကိးတဂၤဒွးပျးလီၤ. ပှၤကညီန့ၣ် ကအိၣ်ဝဲဒၣ်လၢ ကကွဲၢ် 20 ဘျဲၣ်မး တဲယၤ. အဃိန့ၣ် ကကွဲၢ် 20 ဘျဲၣ်န့ၣ် ဘၣ်မတၤလဲၣ်, ပယီၤန့ၣ် အနီၣ်ဂံၢ်တအိၣ်ဘၣ်. အနီၣ်ဂံၢ်တအိၣ်ဘၣ်န့ၣ် ပှၤန့ၣ် အဝဲဒၣ်ဟံးန့ၢ်ဝဲဒၣ် ပှၤဗုဒ္ဓဘာသာဖိတရဲန့ၣ် ပှၤကညီဗုဒ္ဓဘာသာဖိဒီး ဟံးန့ၢ်ဝဲခဲလၢာ်ဝံၤဒီး မ့ၢ်ဒိတၢ်ဂီၤခိၣ်ဘျီ ဟံးဝဲခဲလၢာ်အကန့ၣ် အဝဲသ့ၣ်မၤဝဲဒ်န့ၣ်, အဃိန့ၣ် ကဲဝဲကလုာ်ဖးဒိၣ်တဖု, အဝဲပျးလီၤဝဲ အဝဲဒၣ် အိမ်ထောင်စုစာရင်းဝံၤဒီး ဖးဖီမုၢ်စရီလၢထံဂုၤကီၢ်ဂၤပျးဝဲန့ၣ်, န KNU နမၢပျးပျးဝဲတန့ၢ်ဘၣ်. ပှၤဟးဂီၤသံလီၤပှၤဒူၣ်အံၤ, အဃိန့ၣ် ယမ့ၢ်တဲဒုး ဆါလၢအဃံ ယတတဲလၢၤဘၣ်နာ်က့န့ၣ်, တၢ်ပှၤဟးဂီၤဒီး နလဲၤတဲပှၤဟးဂီၤလီၤဂာ်, နဟးဂီၤပိာ်ပှၤခံလီၤအဃိန့ၣ်, တဲဂုာ်နုာ်ဘၣ်မးနီၤ. ဝံၤဒီး ထီဘိန့ၣ်ယတဲလီၤ ကွဲၤထူဝ့န့ၣ် ကဲပယီၤတစိၤ, မၤသကိးတၢ်တမ့ၢ်အီၤလဲၣ်, ဘၣ်ဆၣ်ပှၤတနာ်နီတဘျီဝဲ, လီၢ်ခံကတၢၢ်သုကထံၣ်ဘၣ်, ဖုကစၢၢ်အတၢ်ကတိၤအံၤန့ၣ် ကဘၣ်လၢပှဲၤ, တလၢပှဲၤဘၣ်တသ့ဘၣ်. ဒဲဟီၣ်ခိၣ်မ့ၢ်လွဲလွဲ, မ့ၢ်ယတၢ်ကတိၤဝဲန့ၣ် ဒဲတလွဲနီတထံၣ်ဘၣ်. ပှၤတရၢအံၤမၤပယီၤတၢ်မၤစဲးစဲး, လီၢ်ခံကတၢၢ်ကးမ့ၢ်တရံးလၢၤဘၣ်န့ၣ် ကမၤဖီၣ်လီၤစုဒီးပယီၤလီၤ. ပှၤလၢယသ့ၣ်ညါလီၤတံၢ်န့ၣ် အိၣ်ဒၣ်ယၤနၤတဂၤဒီး ကွဲၤထူဝ့တဂၤ, သုအိၣ်ခိးကွၢ်က့ၤဝံၤလီၤ. ပှၤတရၢန့ၣ် မ့ၢ်တဘျံးသးလၢကီၢ်သူလ့ၤဘၣ်န့ၣ် သုဘၣ်သ့ၣ်ညါလၢ ပှၤတဖုန့ၣ် မ့မ့ၢ်အီၤလဲၣ်ပှၤလီၤ. အဃိန့ၣ် ခဲဆူတံၢ်ပှၤဖးဖးလီၤသုထံၣ်ဧါ. ဆူတံၢ်ဂီၢ်တဘၣ်နီတမံၤဘၣ်. လီၢ်ခံကတၢၢ် ပှၤကီၢ်အိၣ်သုကီၢ်တအိၣ်ဘၣ်ဒုး သုကွၢ်ဒီး သုဖိဂ့ၤသုလံၤဂ့ၤ, ဖဲသုစိၤသုမ့ၢ်အိၣ်မုာ်အိၣ်ခုၣ်ဘၣ်နာ်က့, လီၤလၢသုဖိစိၤလံၤစိၤဒုးကွၢ်ဒီး, တၢ်ကမၤအသးဒ်လဲၣ်ဒုး တဲတဘၣ်ဘၣ်. ဝဲဒုးပတဲပျီလိာ်သးအပတီၢ်တုၤဖဲန့ၣ်လီၤ. အဃိန့ၣ် တၢ်ဂ့ၢ်ဒုးအိၣ်တထံးလီၤ. တထံၣ်နာ်က့ထီမး ဖုကစၢၢ်တၢ်ဂ့ၢ်ဒုး တဲဒီနံၤတလၢာ်ဘၣ်နီၤ. သနာ်က့န့ၣ် ကတဲပှဲၤအံၤလီၤတချုးဘၣ်. ကဘၣ်ဖီ ပာ်လီၤကဘုၣ်ဒီးထိၣ်ဒ့ၣ်တဘ့ၣ် ကဘၣ်ဖီထိၣ်ဒ့ၣ်ညၣ်, ခဲဝဲကီးကဘၣ်လဲၤတၢ်မၤအဃိန့ၣ် ကလီၤ ကတဲသကိးတၢ်ဒီးသုပှဲၤလီၤ. အိၣ်ဆူၣ်အိၣ်ချ့, မ်ယွၤယကစၢ်ကဆိၣ်ဂ့ၤဘၣ်သုဝဲကိးဒံကိးနီၢ်ဂၤဒဲး ပှၤလၢအဒုးလီၤဒိကနၣ်တၢ်သ့ၣ်တဖၣ်, လီၢ်ခံကတၢၢ် မၤန့ၢ်အီၣ်ကဲ နဒုၣ်နဒါ အီၣ်ကုာ်အီပှဲၤ ကိးဂၤဒဲးတက့ၢ်. မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤနီၤ.